တနံၤအံၤ ယအဲၣ်ဒိးတဲတၢ်ဂ့ၢ်တခါလၢအဘၣ်ဃးဝဲလၢလါယူၤလံ 23 သီမးန့ၣ်နီၤ, လၢအ့စ့ၣ်ထီၣ်ပူၤန့ၣ်, လၢအ့စ့ၣ်အဃိာ်ပူၤန့ၣ်, ပထံၣ်ဘၣ်ဝဲဒၣ်ပှၤဃိာ်ဖိသ့ၣ်တဖၣ်န့ၣ် ပာ်ဖျါထီၣ်တၢ်ဘၣ်သးလၢပယီၤပတဲဝဲဒၣ်လၢ ဆန္ဒပြ, ဘၣ်မနုၤလဲၣ်လၢဃိာ်ဖိန့ၣ် ကသံၣ်တအိၣ်ဘၣ် ကသီတအိၣ်ဘၣ် တၢ်အီၣ်တၢ်အီတကူတလၢဘၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်, လၢသုးမီၤစိရိၤသ့ၣ်တဖၣ်ထီၣ်ပၢတၢ်ဒီး အဝဲသ့ၣ်တဖၣ်န့ၣ် ဘၣ်အီၣ်ဘၣ်နးနးကျံၤကျံၤ ကသံၣ်တအိၣ်ကသီတအိၣ်ဘၣ် သံတထီၣ်ဘၣ် တၢ်ဆါဟံၣ်ဘၣ် တၢ်ဆါဟံၣ်တအိၣ်လၢအဂီၢ်ဒီး အဝဲသ့ၣ် ဆန္ဒပြ, ဆန္ဒပြဒီးဘျီန့ၣ် သီၣ်ကထြုၤအီၤကဒီဘ့ၣ်လီၤနီၤ. ဆန္ဒပြလၢဃိာ်ဖိန့ၣ် ဖဲန့ၣ်ပှၤဃိာ်ဖိလၢဘၣ်မူဘၣ်ဒါတနီၤစ့ၢ်ကီး ဆန္ဒပြ, ဒီးပသ့ၣ်ညါဖဲ ဆန္ဒပြဆၢကတီၢ်န့ၣ် သုးမီၤစိရိၤသ့ၣ်တဖၣ်န့ၣ် လၢပၢဆူၣ်ပၢတီၢ်ဆၢကတီၢ်ခဲအံၤသ့ၣ်တဖၣ်န့ၣ် ဟဲနုာ်လီၤကါခံခိၣ်သၢခိၣ်န့ၣ် ဒီးပှၤပယီၤသုးမီၤစိရိၤသ့ၣ်တဖၣ်နုာ်လီၤမးဒီး ထူဝဲတီၢ်ဝဲ ကၠီဝဲ ဒီးတနီၤန့ၣ် ကၢဃာ်တံၢ်ဝဲဒီးတနီၤပနၢ်ဟူဘၣ်လၢအသံအိၣ်ဘျုးဂၤညါ. အဃိန့ၣ်မ့ၢ်တၢ်သးကညီၤဖးဒိၣ်တခါလၢပှၤဃိာ်ဖိသ့ၣ်တဖၣ်အတၢ်အိၣ်မူဘၣ်ကွၢ်ဆၢၣ်မဲာ်တၢ်အိၣ်မူ တၢ်ကီတၢ်ခဲလၢဆၢကတီၢ်မုၢ်ဆါတနံၤအံၤ COVID-19 ဘၣ်တဲလၢအိၣ်ဃိာ်လၢဃိာ်အချၢကျါန့ၣ်မးဒၣ် ကသံၣ်တအိၣ်ကသီတအိၣ် oxygen တအိၣ် မ့မ့ၢ်နဲနကဲအပှၤဃိာ်ဖိဒုဒီး နမ့ၢ်ဆိးက့န့ၣ်ဒီး နမ့ၢ်ဘၣ်န့ၣ် COVID-19 ဒီး နကလဲၤန့ၢ် oxygen ဖဲလဲၣ်မ့ၢ်ဧါ. အဃိန့ၣ် တၢ်ကီတၢ်ခဲတဒိၣ်မးအဃိန့ၣ် ပှၤဃိာ်ဖိသ့ၣ်တဖၣ်တူၢ်တန့ၢ်ခီၣ်တကဲအဃိဒီး သ့ၣ်ညါဘၣ် ဆန္ဒပြ ဒီးဖဲန့ၣ်န့ၣ် ပယီၤသုးမီၤစိရိၤတဖၣ်န့ၣ် လဲၤနုာ်လီၤဖီၣ်ဝဲသ့ၣ် ထိဝဲသ့ၣ် တီဝဲသ့ၣ်န့ၣ်သံ ပနၢ်ဟူစ့ၢ်ကီးလၢသံတစှၤန့ၣ်ယဲၢ်ဂၤဘၣ်နီၤ, ဒီးဘၣ်ဒိဘၣ်ထံးအိၣ်ဒီဒူၣ်လီၤ. ဒီးအဂၤတခါန့ၣ် လၢလါယူၤလံ 18 သီ သုးခိၣ်မံၣ်အူ, သုးခိၣ်မံၣ်အူပယီၤနီၤ, ပယီၤမံၤလၢသုးခိၣ်မံၣ်အူန့ၣ် အဝဲန့ၣ် မံၤဒိၣ်ရၣ်လၢ 1989 န့ၣ်, 1989 န့ၣ် အဝဲမံၤဒိၣ်လၢအဝဲမၤသံတၢ်တီၢ်ပှၤကၠိဖိ, ဖဲန့ၣ်အခါန့ၣ် ဒေါ်အောင်ဆန်းစုကြည် လီၤတၢ်ကရၢကရိလၢ 1989 န့ၣ် လါအ့ဖြ့ၣ်အပူၤန့ၣ် အောင်ဆန်းစုကြည် လီၤတၢ်ကရၢကရိဒီး ဖဲန့ၣ်အဆၢကတီၢ် အောင်ဆန်းစုကြည် ဟဲက့ၤဘၣ်ညီကျဲတီတီလၢအဝဲအိၣ်န့ၣ်, ဘၣ်ဒီးအဝဲဖီၣ်တီၢ် ဒေါ်အောင်ဆန်းစုကြည် အကါဒီး နဲၣ် အောင်ဆန်းစုကြည် လၢကျိ ဖဲန့ၣ်န့ၣ် တၢ်ဂ့ၢ်ကဲထီၣ်သးဒီးပှၤကိးဘၣ်မူဘၣ်ဒါတဖၣ်ကိးနုာ်လီၤကျဲဟံၣ်အဃိန့ၣ် ပသ့ၣ်ညါလၢအနဲၣ်ဝဲလၢကျိဘၣ်ဆၣ်န့ၣ်တခါဘၣ်. အဃိန့ၣ် ပအဲၣ်ဒိးတဲလၢအဖုလီၤ. အဝဲန့ၣ် ပယီၤသုးမီၤစိရိၤသုးခိၣ်မံၣ်အူ တဂၤန့ၣ် ဖဲအဝဲ လါယူၤလံ 18 သီန့ၣ် အဝဲ ဆဲးဝဲဒၣ်ဖိလၢသုးတၢ်လီၢ်မ့ၢ်နီၤ, တၢ်လၢပယီၤသုးမီၤစိရိၤန့ၣ်အိၣ်ဒီးသုးတၢ်လီၢ်, အဆဲးဖိလၢသုးတၢ်လီၢ်ဒ်သိးအကထီၣ်ဘၣ်တၢ်ဆါဟံၣ်လၢကဒ့တထီ, ကဒ့အဖျၢၣ် 1000 တၢ်ဆါဟံၣ်န့ၣ်, အဆဲးဖိဘၣ်ဆၣ်ပှၤတဖီၣ်ဖိဘၣ်, လီၢ်ခံတနံၤ 19 သီန့ၣ် လဲၤဝဲဒီးလဲၤမၤကွၢ်တၢ်ဆါဒီး 19 သီဒီး ပှၤဟ့ၣ်အီၤတၢ်စံးဆၢလၢအသီ 20, အသီ 20 န့ၣ် ပှၤတဲလၢနဘၣ် COVID-19 လံ, နဘၣ် COVID-19 လံဘျီန့ၣ် အဝဲသ့ၣ် အဝဲဃ့ကညးဝဲဒ်သိးလၢ အခီပညီမူဒါတအိၣ်လၢၤမး အပူၤကွံာ်ဒီးကဲသုးခိၣ်ဖးဒိၣ်တဂၤမး နာ်က့ဒီးမူဒါတအိၣ်လၢၤအဃိန့ၣ်ဒီး အအဲၣ်ဒိးထီၣ်တၢ်ဆါဟံၣ်လၢသုးတၢ်ဆါဟံၣ်ဘၣ်ဆၣ်ဒီးပှၤတတူၢ်လိာ်ဘၣ်, ပှၤတဲလၢ oxygen တလၢတပှဲၤဘၣ်, တၢ်လီၢ်တၢ်ကျဲလၢနဂီၢ်တအိၣ်ဘၣ်အဃိန့ၣ်ဒီး အဝဲဘၣ်အိၣ်ဒ်န့ၣ်လီၤ. ဘျီကိးဝဲဃ့ကညးဝဲကွဲး အဝဲကွဲးဝဲအဂ့ၢ်မးနီၤ, ယဖးဘၣ်ကွဲးဝဲအဂ့ၢ်အဃိန့ၣ် ဖဲ ယူၤလံ 19 သီန့ၣ် ပှၤတဲအလဲၤမၤကွၢ်တၢ်ဆါ, ဒီးအသီ 20 န့ၣ် ပှၤတဲလၢနဘၣ် COVID-19 ဒီး 21 သီန့ၣ် ပသ့ၣ်ညါလၢအမါန့ၣ်သံ, ဘိၣ်မံၣ်အူ ပယီၤသုးခိၣ်မံၣ်အူန့ၣ် အမါသံ, ဒီး 21 သီန့ၣ် အဝဲကွဲးတ့ၢ်အလံာ်တဘ့ၣ်လၢ အခီပညီတၢ်ကီတၢ်ခဲလၢအတူၢ်ဘၣ်ဝဲခီၣ်ဘၣ်ဝဲ, ဒီးသုးမီၤစိရိၤသ့ၣ်တဖၣ်တမူဒါတကွၢ်ဆၢလၢအီၤဘၣ်အဂ့ၢ်အကျိၤ, ဒီးအမါစ့ၢ်ကီးဘၣ်သံလၢတၢ်ဆါန့ၣ် အဝဲကွဲးအသီ 20 မံးနံးဒီး 24 သီန့ၣ် အဝဲဘိၣ်မံၣ်အူန့ၣ်သံစ့ၢ်ကီးလီၤနီၤ. အဃိန့ၣ် သုးမီၤစိရိၤန့ၣ် ဖဲအမၢအီၤနာ်က့န့ၣ် အကွၢ်ထွဲနၤလီၤ. တုၤလၢတမၢအီၤလၢၤနၤဘျီတကွၢ်ထွဲနၤဘၣ်. အဃိန့ၣ် က့ၤကွၢ်လၢကီၢ်ပယီၤန့ၣ် ပှၤလၢအကဲပယီၤသုးစ့ၢ်ဘၣ် စုတူာ်ခီၣ်တူာ်ဟးဃ့အီၤဒီးလၢကျဲပူၤကျဲကပၤ ဒီဒူၣ်ညါ, ယလဲၤဘၣ်ယထံၣ်ဘၣ်အၢ ကွၢ်သးကညီၤရၣ် နဟးကွၢ်လၢကါက့ၤန့ၣ် နမ့ၢ်အဲၣ်ဒိးထံၣ် လဲၤကွၢ်လၢကါက့ၤ, နလဲၤကွၢ်လၢ အဝဲ ပှၤဘၣ်ပျး concert ပှၤဘၣ်မၤနံၤဒိၣ်နံၤထီလဲၤကွၢ်အၢ ပယီၤသုးသ့ၣ်တဖၣ်န့ၣ် စုတူာ်ခီၣ်တူာ် ဟဲဃ့အီၤတၢ် ယၤမးယဟ့ၣ်လီၤဘၣ်ဒံး. အဃိန့ၣ် ကွၢ်သးကညီၤဒိၣ်မး ဒုၣ်ဒါနီၤန့ၣ် အဘၣ်ဝဲဒၣ်ဒီး အဝဲန့ၣ်ပကီၢ်သူလ့ၤအဖးကၢၣ်ကျါန့ၣ် တူၢ်ထီၣ်တဲာ်ထူၣ်ထီၣ်ကျီကယၤန့ၣ် အဃိန့ၣ် ဘိၣ်မံၣ်အူန့ၣ် ဖဲအဂံၢ်အဘါအိၣ်ဒံးခါ ဖဲအတၢ်စိတၢ်ကမီၤအိၣ်ဒံးခါ ဖဲ 1989 န့ၣ် အဝဲသ့ၣ်ဖီၣ် အောင်ဆန်းစုကြည် ဒီးနဲၣ် အောင်ဆန်းစုကြည် လၢကျိ အမံၤဟးဂီၤအိၣ်တ့ၢ်ဖဲန့ၣ်, ဒီးဖဲအံၤလါယူၤလံ 18 သီ 19 သီ 20, 21 သီ တုၤလၢ 24 သီန့ၣ် အဝဲန့ၣ် ဃ့တၢ်သးကညီၤလၢသုးမီၤစိရိၤလၢကထီၣ်ဘၣ်တၢ်ဆါဘၣ်န့ၣ် တထီၣ်ဘၣ်ဘၣ်. ဒီးဖဲန့ၣ်ဒီးအဝဲ COVID-19 အိၣ်ဒီးအမါသံစ့ၢ်ကီး အကစၢ်သံဖဲ 24 သီလီၤ. အဃိန့ၣ် သုကမၤဒ်လဲၣ်နီၤ. ဒီးအဂၤတခါလၢ အောင်ဆန်းစုကြည် ပကတဲမုၢ်ဂၤ အောင်ဆန်းစုကြည် ထိၣ်ပှၢ်မုၢ်ဘ့ၣ်န့ၣ် အဝဲ အောင်ဆန်းစုကြည် န့ၣ် ခဲအံၤပှၤတရားစွဲဃာ်အမူးန့ၣ် 11 မူး, ပှၤတရားစွဲဃာ်အီၤတၢ်ဂ့ၢ်တၢ်ကျိၤန့ၣ် 11 ခါညါ, ဒီး 11 ခါဘျီဒီး အခဲအံၤအသးနံၣ်အိၣ် 76 နံၣ်ဘျီဒုဒီး လၢအမူး 11 ခါမ့ၢ်ဖံးမ့ၢ်အီၤဘျီဒီး အဝဲ ထိၣ်ပှၢ်မုၢ်ပှၢ်တဘ့ၣ်ဒု အိၣ်လၢဃိာ်ပူၤဒု ယဆိကမိၣ်တဲက့ၤထီၣ်ဝဲလၢၤဘၣ်. အဝဲန့ၣ်ဒီး အတၢ်ကမၤကဝံၤဖဲဃိာ်ပူၤန့ၣ်လီၤ. အဃိန့ၣ် တံၤသကိးသ့ၣ်ဧၢ, သုးမီၤစိရိၤန့ၣ် တမ့ၢ်တၢ်ဂ့ၤဘၣ်, ဒီးတၢ်လၢသုးမီၤစိရိၤတဖုန့ၣ် အမၤအၢမၤနးပပှၤကညီကလုာ်ဒူၣ်ကီၢ်ပယီၤဖိခဲလၢာ်တကးဘၣ် မၤအၢမၤနးစ့ၢ်ကီးအကစၢ်ကဒဲကဒဲ အခိၣ်အနၢ်ဖဲအမၢဝဲသ့ ဖဲအမၤဝဲသ့ အဝဲလုၢ်အတၢ်အိၣ်ဖှိၣ်ခါဒုးကွၢ်ထွဲဝဲခံတုၤလၢ အတၢ်စိတၢ်ကမီၤမ့ၢ်တအိၣ်လၢၤဘၣ် ဒီး ပကတဲဒ်လဲၣ် အဝဲမ့ၢ်သးပှၢ်ဘၣ်ကီဘၣ်ခဲန့ၣ် အဝဲသ့ၣ်တကွၢ်ထွဲဘၣ် အဝဲသ့ၣ်မၤလၢက့လီၤ. တၢ်လၢပယီၤသုးန့ၣ်မ့ၢ်ဒၣ်က့တၢ်လီၤ တမ့ၢ်သုးလၢအအဲၣ်ထံကီၢ်ပှၤကလုာ်ဘၣ်နီၤ. အတဒ်သိးပှၤကညီဝဲ ပှၤကညီန့ၣ် လါလဲတအိၣ်ဘၣ် တကိၢ်တဂီၤဘၣ် မ့ၢ်ပယီၤသုးန့ၣ် အီၣ်လါလဲအဃိန့ၣ် အတအဲၣ်ထံအကီၢ်ဘၣ်. ဒီးအဂၤတခါ ယအဲၣ်ဒိးတဲဝဲဒၣ်လၢကီၢ်ပယီၤဒီတဘ့ၣ်အတၢ်အဲၣ်တၢ် ဒီးကီၢ်ပယီၤဒီတဘ့ၣ်အထုးအတၢ်ကလုၢ် ဒီးကီၢ်ပယီၤဒီတဘ့ၣ်မၤနၢၤထံဖိကီၢ်ဖိဒ်လဲၣ်န့ၣ် ယအဲၣ်ဒိးတဲပၠးတၢ်လီၢ်တတီၤလီၤ. ဖဲပြည်မြို့နီၤ, အဝဲလၢပြည်မြို့န့ၣ် ဖဲပြည်မြို့န့ၣ် အဝဲသ့ၣ်ပယီၤသုးမီၤစိရိၤတဖၣ်န့ၣ် ထုးထီၣ်တၢ်ကလုၢ်လၢဂီၤခီ 4 နၣ်ရံၣ်, ဂီၤခီ 4 နၣ်ရံၣ် တုၤလၢမုၢ်ဆါခီ 12 နၣ်ရံၣ်န့ၣ် ဟးသ့, လ့ၤလိာ်က့ၤသီသ့ လဲၤပှ့ၤအီၣ်ပှ့ၤအီသ့, ဒီးမ့မ့ၢ်လၢ 12 နၣ်ရံၣ်ဒီး တုၤလၢဂီၤခီ ဂီၤဒီး 4 နၣ်ရံၣ်န့ၣ် ဟးတသ့ဘၣ်. မ့ၢ်ဟးန့ၣ် မ့ၢ်ထံၣ်န့ၣ်ဖီၣ်လီၤ, မ့ၢ်တဖီၣ်န့ၣ်ခးသံလီၤ. အဃိန့ၣ် အတၢ်ကလုၢ်မၤစၢၤလီၤခီန့ၣ် လီၤပျံၤလီၤဖုးဒိၣ်မး. အဃိန့ၣ် ပှၤကီၢ်ပယီၤဖိသ့ၣ်တဖၣ် တူၢ်ဘၣ်ခီၣ်ဘၣ်တၢ်ဒုး လိၣ်တဲလၢၤဘၣ် ကံကဲးဘှဲလီၤက့ၤ, ဘၣ်ကွၢ်ဆၢၣ်မဲာ်ဒီး COVID-19 ပၠး, ဘၣ်ကွၢ်ဆၢၣ်မဲာ်ဒီး ဝါဃံတၢ်နါတဖုပၠး. အဃိန့ၣ်န့ၣ် လီၤသးကညီၤဒိၣ်မး, ပပှၤကညီ, ပပှၤကညီမ့ၢ်ဂ့ၤ ပယီၤမ့ၢ်ဂ့ၤ ကချ့ၣ်မ့ၢ်ဂ့ၤ ကယါမ့ၢ်ဂ့ၤ လၢအိၣ်လၢကီၢ်ပယီၤန့ၣ် ဘၣ်တၢ်ဆီၣ်တံၢ်မၤနၢၤအပူၤပူၤလီၤ. ပပှၤကလုာ်လၢထံထၣ်စွ့သ့ၣ်တဖၣ်န့ၣ် ပယီၤမၤသံအီၤန့ၣ်ဂ့ၤန့ၣ် တဲဖျါတဘူၣ်ဘၣ်, မၤသံမၤဝီန့ၣ် တဲဖျါတဘူၣ်ဘၣ်. ဒီးပခိၣ်ပနၢ်လၢအကမၤပှၤကလုာ်အဂီၢ်န့ၣ် အသီတဘူၣ်က့ၤဘၣ်တၢ်တကျါန့ၣ် အဃိန့ၣ်န့ၣ် လီၤသးဘၣ်ဒိဒိၣ်မး. အဃိန့ၣ် ဖဲပယီၤ အဝဲပြည်မြို့နီၤ, ပြည်မြို့န့ၣ် ပယီၤထုးအတၢ်ဘျၢလၢအမ့ၢ်ဝဲဒၣ် အဝဲ လါ July 26 သီ တုၤလၢလါ August 1 သီန့ၣ် တၢ်ဘျၢတခါန့ၣ် လ့ၤတက့ၢ် တၢ်တဘၣ်ဆိးဖီၣ်ဘၣ် ဒီးတၢ်တဘၣ်ဖျဲးသံအီၤဘၣ်. အဝဲန့ၣ် ပှၤထံဖိကီၢ်ဖိခဲလၢာ်ကဘၣ်လူၤပိာ်ထွဲဝဲ, ဒီးအဂၤတထံၣ်န့ၣ် တဲဝဲလၢ ပှၤလၢအဝဲန့ၣ် ပှၤလၢအဒိးစဲးကၢၤ တၢ်လၢစဲးကၢၤဒိးန့ၢ်တၢ်တဂၤလီၤ. မ့ၢ်ဒိးခံဂၤန့ၣ် မ့ၢ်ထံၣ်န့ၣ်ဖီၣ်ဝဲလီၤ, အီၣ်လီၤဝဲလီၤ, ဃ့အီၣ်လီၤကျိၣ် ဃ့အီၣ်လီၤစ့ သ့စဲးကၢၤလီၤ. အဃိန့ၣ် တံၤသကိးသ့ၣ် နကမၤဒ်လဲၣ်တၢ်မၤဒ်န့ၣ်, ဒီးအဂၤတခါန့ၣ် အဝဲ ပှၤလၢအဟးထီၣ်လၢတၢ်ချၢလဲၤပှ့ၤအီၣ်ပှ့ၤအီမ့ၢ်ဂ့ၤန့ၣ် အဝဲန့ၣ်န့ၣ် အတၢ်အဟးလၢတၢ်ချၢအခးကဘၣ်ပာ်, အခီပညီ ယဆိကမိၣ်ကမၤန့ၢ်ဝဲအခးလၢပှၤလဲၤပှ့ၤအီၣ်ပှ့ၤအီ ပှၤဟးလၢခးလၢတၢ်ချၢကဘၣ်ပာ်, ခးဂၤန့ၣ်မ့ၢ်တပာ်န့ၣ် ဖီၣ်ဒီးလီၤ, ဃ့အီၣ်လီၤလီၤ, တီၢ်ဝဲပျိာ်လီၤ, ထူတံၢ်ဝဲညီလီၤ, မ့ၢ်ဘၣ်ဖီၣ်ဆှၢဝဲလၢပီၣ်တၢ်ဒီးလဲၤလၢပီၣ်တၢ်လီၤ. အဃိန့ၣ် သုးမီၤစိရိၤတဖုဒီး ကဘၣ်လီၤပှီၢ်ကွံာ်တပှၢ်တၢၢ်လီၤ. မ့ၢ်တလီၤပှီၢ်ပူၤဒီး မ့ၢ်အိၣ်ဒီးလၢကီၢ်ပယီၤဒီး အမၤသးတၢ်ဝံဖီၣ်ဃံ လၢအမၤသံထံဖိကီၢ်ဖိ, ထံဖိကီၢ်ဖိလၢကီၢ်ပယီၤန့ၣ် သံကိးမုၢ်နံၤ တကနၣ်ဃုာ်ဝဲဘၣ်, ပာ်ဝဲဒ်သိးဆၣ်ဖိကီၢ်ဖိအလုၢ်တအိၣ်ပှ့ၤတအိၣ်ဘၣ်န့ၣ် လီၤသးဘၣ်ဒိဒိၣ်မး. အဃိန့ၣ် နကမၤယၤ ဒီးနမ့ၢ်ကွၢ်လၢလါ July 25 သီမးန့ၣ်န့ၣ် ပှၤသးစၢ်ခံဂၤန့ၣ် အဝဲန့ၣ် ဟးလူၤပှ့ၤဝဲဒၣ် oxygen ဘိဒ်သိး အဝဲကမၤစၢၤဝဲဒၣ် ပှၤဘၣ်ကီဘၣ်ခဲ ပှၤလၢအလိၣ် oxygen န့ၣ် ကဟးလူၤဃုပှ့ၤဆၢကတီၢ်န့ၣ် ပယီၤသုးခးကဒီးဒီးကျိဖဲန့ၣ်ဒီး အဝဲန့ၣ်န့ၣ် လၢအဝဲၢ်တဂၤန့ၣ်န့ၣ် ဘၣ်ထီၣ်တဆဲးသံဒီးမူပှဲၤသီသီလီၤ. အဃိန့ၣ် နကမၤဒ်လဲၣ်, နကမၤဒ်လဲၣ်. ဒီးအိၣ်တ့ၢ်တတီၤဒံးတၢ်လီၢ်ယကိးတဘ့ၣ်တခါဘၣ်ဒီး သဝီတဖျၢၣ်န့ၣ် ဘိပိာ်ထီၣ် ဘိပိာ်ထီၣ်န့ၣ် အတဘၣ်ဃးဒီးပှၤဒီပုၢ်ဝဲၢ်ခံဂၤန့ၣ်နီတမံၤဘၣ်. အတဘၣ်ဃးနီတမံၤဘၣ်. နာ်က့န့ၣ် ပယီၤဖီၣ်ဘျီန့ၣ် ပယီၤတီၢ်ဘျီ အပုၢ်လၢအဆံးဂၤန့ၣ် အပုၢ်ဒ့ခွါန့ၣ်သံတဘျီဃီလီၤ. ဒီးမ့မ့ၢ်လၢအဝဲၢ်တဂၤန့ၣ် ထီၣ်တဆဲးအံၤန့ၣ် သံဒီးမူပှဲၤသီသီလီၤ. အဃိန့ၣ် သုးမီၤစိရိၤတဖုအအိၣ်လၢကီၢ်ပယီၤပူၤန့ၣ် ပတဘၣ်ကြၢးမၤသကိးတၢ်ဒီးအီၤဘၣ်. ပတဘၣ်ကွၢ်မဲာ်ဘၣ်, ပတဘၣ်အီထံဘၣ်, ပတဘၣ်အီၣ်မ့ၤဘၣ်, ပတဘၣ်ဖီၣ်စုဘၣ်. ဘၣ်မနုၤလဲၣ် တၢ်ဒုးတၢ်နါလ့ကူၣ်ဖးဒိၣ်တခါလီၤ. တုၤဒၣ်လဲာ်လၢဘီမုၢ်စၢဖှိၣ်ကရၢလၢ ပတဖီၣ်လၢအစုဘၣ်န့ၣ် ယဆိကမိၣ်ပှၤကညီလၢပဒုးတၢ်လၢအတၢ်ပၢၢ်ဆၢနံၣ် 70 ဘျဲၣ်လံတက့ၢ်. ပတဘၣ်အီထံဘၣ်, ပတဘၣ်အီၣ်မ့ၤဘၣ်, ပတဘၣ်မၤတၢ်ရ့လိာ်မုာ်လိာ်ဘၣ်, ဒီးပတဘၣ်ကွၢ်စ့ၢ်ကီးအမဲာ်ဘၣ်, ဒီးအတၢ်ဘျၢသဲစးစ့ၢ်ကီးလၢအဆီလီၤဝဲန့ၣ် ပတဘၣ်လူၤပိာ်ထွဲဘၣ်န့ၣ် ယအဲၣ်ဒိးတဲယခိၣ်ယနၢ်ယပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. အဃိန့ၣ် လီၤဆီဒၣ်တၢ်ပခိၣ်ပနၢ်လၢထံလီၢ်ကီၢ်ပူၤ အတၢ်စိတၢ်ကမီၤပှဲၤတုၤလၢသုစုပူၤလီၤ. တၢ်လၢသုကမၤန့ၣ် သုမၤသ့ခဲလၢာ်လီၤ. သုမ့ၢ် follow လီၤ အဝဲသုးမီၤစိရိၤတဖုဒီး ပထံဖိကီၢ်ဖိကနၣ်ထီၣ်, ဒီးကလုာ်ဒူၣ်အဂၤစ့ၢ်ကီးလၢအပာ်လုၢ်ပာ်ပှ့ၤပှၤ အပာ်လုၢ်ပာ်ပှ့ၤ KNU နာ်က့ အဝဲသ့ၣ်ကဘၣ်ကီဘၣ်ခဲနၣ်ထီၣ်, ဒီးအတၢ်နာ်န့ၢ်ဝဲဒၣ် KNU န့ၣ် ကလီၤစှၤလီၤ. အဝဲန့ၣ်ပသမၢလီၤတအိၣ်ဘၣ်. အဃိန့ၣ် ပဃ့ကညးလၢပခိၣ်ပနၢ်ထံလီၢ်ကီၢ်ပူၤဝံသးစူၤ မၤထွဲပယီၤအတၢ်မၤတဂ့ၤ.